လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဂၤနီၤ, တနၤညါအံၤ ယကတဲပၠးဂုာ်နီၤ, ယကတဲပၠးညီလီၤ ယတဖးလၢၤဘၣ် တၢ်ကစီၣ်တခါထီတစဲးဖိနီၤ, ယကတဲပၠးဂုာ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးအဝဲဒၣ် မင်းအောင်လှိုင် နီၤ, ဒီးအပဒိၣ်ပပှၢ်သ့ၣ်တဖၣ်န့ၣ် အဝဲတ့ထီၣ်ဝဲဒၣ်ကစၢ်ကျီအဂီၤတခါနီၤ, တ့ထီၣ်ဝဲဒၣ်န့ၣ် ဃဲးဃဲးလံ, ဒီးပာ်စီပာ်ဆှံဝဲဒၣ်ဖဲ ဝီၢ်နုာ်ဖဲအပူၤကွံာ်နီၤ, ဖဲမဟါတဟါန့ၣ်နီၤ, ပာ်စီပာ်ဆှံဝဲဒၣ်ကကနးနးကလးနီၤ, ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ် အကဲထီၣ်တၢ်ကစီၣ်ဒ်လဲၣ်န့ၣ်နီၤ, အဝဲဒၣ်ပှၤကီၢ်ပယီၤဖိတနီၤနီၤန့ၣ် တထံၣ်ဃုာ်ဝဲဒၣ်ဘၣ်, တထံၣ်ဃုာ်ဝဲဒၣ်ဘၣ်ဒ်လဲၣ်န့ၣ်နီၤ, တမ့ၢ်လၢတၢ်တ့ထီၣ်ကစၢ်ကျီအဂီၤ ဒီးအဝဲတၢ်တြီအီၤတမ့ၢ်ကန့ၣ်ဘၣ်နီၤ, ပှၤတြီန့ၣ် ပှၤတြီဒ်အံၤနီၤ, ပှၤတြီခီဖျိလၢ အဝဲဒၣ်မ့ၢ်ပှၤလၢအအၢအသီနီၤ, အဝဲန့ၣ်ပတဲလိၤလိၤလီၤ. ဟီၣ်ခိၣ်ဒီဖျၢၣ်သ့ၣ်ညါ, ပှၤကီၢ်ပယီၤဖိဒီဒူၣ်ဒီထၢသ့ၣ်ညါနီၤ, ဒီးအတၢ်တ့ထီၣ်ဝဲဒၣ်ကစၢ်ကျီအဂီၤ, တ့ထီၣ်ဝဲဒၣ်လၢလၢဝါကပုာ် ယိၤကိးဝဲဒၣ်လၢ หินอ่อน နီၤ, လၢယိၤကီၢ်နာ်က့ ပှၤတ့ထီၣ်လၢ ကစၢ်ကျီနီၤ လၢလၢဝါကပုာ်ဒ်အံၤ အိၣ်ဒီဒူၣ်ညါနီၤ လၢယိၤကီၢ်အပူၤန့ၣ်, အဃိသတးဒီးန့ၣ် အဝဲဒၣ်တ့ထီၣ်ဝဲဒၣ် ဝံၤဘျီန့ၣ် ကဲဝဲဒၣ် ကစၢ်ကျီအဂီၤတခါလၢ ပကတဲတ့ၢ်မးလၢဒိၣ်ကတၢၢ်လၢဟီၣ်ခိၣ်ချၢလီၤ. အဝဲတဲဝဲဒၣ်ဒ်န့ၣ်နီၤ, အဃၢဝဲဒၣ်အတၢ်န့ၣ် 1700 တၢ်, တၢ်လၢတတၢ်န့ၣ်ဒီး ဃၢအကံလိ 1000 နီၤ, အတၢ် 10 ဒီး အကံလိ 10,000, အတၢ် 100 ဒီး အကံလိ 1 ကလီၢ်, အအံၤန့ၣ် 1700 တၢ်နီၤ, ကဲဝဲဒၣ်ကစၢ်ကျီ အဂီၤတခါလၢဃံဃံလၤလၤဒီးဃၢဒိၣ်ကတၢၢ်န့ၣ်လီၤ. အဃိသတးဒီးန့ၣ် အဝဲဒၣ်ဒိၣ်ကတၢၢ်လၢဟီၣ်ခိၣ်ချၢလီၤ ဒ်သိးယတဲမုၢ်ကီၢ်န့ၣ်နီၤ, ဒီးတ့ထီၣ်ဝဲဒၣ်သူဝဲဒၣ်စ့န့ၣ် လၢ အဝဲအမဲရကၤ dollar န့ၣ် 27 ကကွဲၢ်ဒီးဃုကလီၢ် လၢအမဲရကၤစ့နီၤ, မ့မ့ၢ်လၢစ့ပယီၤခီန့ၣ် 580,000 ကး, 580,000 ကကွဲၢ်ကး တစှၤကီးဘၣ်နီၤ. အဃိသတးဒီးန့ၣ်ဒီး သူၣ်ထီၣ်ဝဲဒၣ်တဘျီညါအံၤန့ၣ် ပှၤကီၢ်ပယီၤဖိသီၣ်ဝံၤသဲကလၤသကိးဝဲဒၣ်န့ၣ် ဒ်သိးဒီးယတဲမုၢ်ကီၢ်န့ၣ်လီၤ. တမ့ၢ်လၢတ့ထီၣ်တၢ်ဂီၤတခါအံၤ တဘၣ်ပှၤသူၣ်ပှၤသးဘၣ်တမ့ၢ်ဘၣ်နီၤ, ပှၤတဘၣ်သးဘၣ်န့ၣ် ပှၤတဘၣ်သးဘၣ်လၢပှၤလၢအတ့ထီၣ်တၢ်အံၤခီနီၤ, အခီပညီန့ၣ် ပှၤလၢအတ့ထီၣ်တၢ်န့ၣ် မ့ၢ်ပှၤအၢပှၤသီဒီး မ့ၢ်ပှၤစုကျဲကျီၣ်ဒီးဘၣ်အၢလၢတၢ်သွံၣ်နီၤ, မ့ၢ်ပှၤစုဘၣ်အၢလၢတၢ်သွံၣ် တ့ထီၣ်ဝဲဒၣ်ဝံၤဘျီန့ၣ်ဒီး ဖဲဝီၢ်နုာ် ဖဲအပူၤကွံာ်န့ၣ် ပာ်စီပာ်ဆှံဝဲဒၣ်, ဒီးအတၢ်ပာ်စီပာ်ဆှံအံၤန့ၣ် အဝဲဒၣ် ပှၤသဝီဖိပှၤဝ့ၢ်ဖိဟဲတနီၤ ဘၣ်ဆၣ်သနာ်က့ဒီး မ့မ့ၢ်လၢပဒိၣ်အပှၤန့ၣ် ဘၣ်တၢ်မၢန့ၢ်ဆူၣ်အသုဝဲသ့ၣ်တဖၣ်န့ၣ် လၢကဘၣ်ဟဲနီၤ, တဟဲဘၣ်တသ့ဘၣ်. အဃိသတးဒီးန့ၣ်ဒီး ပတီၢ်တုၤလၢတဲဝဲဒၣ်ဃုန့ၢ်ဝဲဒၣ်ပှၤလ့ၣ်မ့ၣ်အူပှၤမီတကါနီၤ, ဒ်သိးဒီးကလဲၤအိၣ်န့ၢ်ဝဲဒၣ် ပှၤလၢကဟဲလၢတၢ်ပာ်စီဆှံတဘျီညါအံၤ ဒီးက့ၤဆှၢဝဲဒၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ပှၤပဲာ်ထံနီၤဖးတၢ်တဘျုးဂၤညါနီၤ, အဝဲပဲာ်ထံနီၤဖးသကိးဝဲဒၣ်ဒ်အံၤ, တဲဝဲဒၣ်လၢ မင်းအောင်လှိုင် အတၢ်သူၣ်ထီၣ်ဝဲဒၣ် ကစၢ်ကျီဃံဃံလၤလၤတခါအံၤ လၢကျိၣ်စ့အါအါဂီၢ်ဂီၢ် လၢကီၤလၤဝါအစ့န့ၣ် 27 ကကွဲၢ်ဒီးဃုကလီၢ် dollar န့ၣ် မ့ၢ်တၢ်သူကျိၣ်သူစ့လၢအါကတၢၢ်ဒီးတခါဒံး တဲဝဲဒၣ် တမ့ၢ်အနီၢ်ကစၢ်စ့နီတဘးဘၣ် မ့ၢ်ဒၣ်ကီၢ်ပယီၤထံကီၢ်ဒီတဘ့ၣ်အစ့လီၤ. အဃိသတးန့ၣ် အဲၣ်ဒိးတဲဝဲဒၣ်လၢကျိၣ်စ့သ့ၣ်တဖၣ်အံၤန့ၣ် နမ့ၢ်လဲၤမၤစၢၤကဒါက့ၤပှၤလၢအဝဲ နလဲၤခးသံအီၤသ့ၣ်တဖၣ် အခီပညီအဝဲတဲ မင်းအောင်လှိုင် မ့ၢ်နီၤ, နမ့ၢ်လဲၤမၤစၢၤကဒါက့ၤပှၤလၢနလဲၤခးသံအီၤသ့ၣ်တဖၣ်အဘူးအတံၢ်အမိၢ်အပၢ်, နမ့ၢ်လဲၤမၤစၢၤကဒါက့ၤပှၤလၢနဒွဲၣ်အူအဒၢး, ပှၤလၢနလဲၤတၢၤလီၤကဘီကျိချံပှၤသၣ်ဒီးကဘီယူၤ လၢအသုဝဲသ့ၣ်တဖၣ်တၢ်အိၣ်တၢ်ဆိးအလီၢ် ပတီၢ်တုၤလၢပှၤသ့ၣ်တဖၣ်န့ၣ် ဘၣ်စံၣ်ဝဲဒၣ် လၢ မံၤခိၣ်သိလး တုၤလၢခါအံၤမးန့ၣ် က့ၤလၢဒၢးက့ၤလၢလီၢ်တဘူၣ်ဒံးဘၣ်. နမ့ၢ်လဲၤမၤစၢၤပှၤသ့ၣ်တဖၣ်အံၤန့ၣ် ကကဲဘျုးကဲဖှိၣ်ဒိၣ်ဒၣ်တၢ်တက့ၢ်န့ၣ်လီၤ. အဲၣ်ဒိးတဲဝဲဒၣ်ဒ်န့ၣ် နီၢ်ဒီးတနီၤနီၤန့ၣ် တဲဝဲဒၣ်လၢ မင်းအောင်လှိုင် အတၢ်သူၣ်ထီၣ်ဝဲဒၣ် ကစၢ်ကျီအဂီၤဃံဃံလၤလၤတခါအံၤန့ၣ် မၤသးဒ်သိးဒီးတဲဝဲဒၣ်အဝဲန့ၣ်မ့ၢ်ပှၤလၢအဲၣ်တၢ်ဘူၣ်အဲၣ်တၢ်ဘါ ဘၣ်ဆၣ်သနာ်က့ဒီး အဝဲတဲဝဲဒၣ်လၢ အတလိၤလိာ်သးနီတစဲးဘၣ်, နအၢသံတဘၢဘၢညါ အဲၣ်ဒိးတဲဝဲ, နီၢ်ပှၤအဂၤ 3800 ဘျဲၣ်, ဖဲနဟံးဆူၣ်တၢ်စိတၢ်ကမီၤဆၢကတီၢ်ခါ နလူၤပဲာ်သံဒီၣ်ဃီ နလူၤခးသံကွံာ်အီၤသ့ၣ်တဖၣ်အံၤန့ၣ်, နီၢ် အဃိသတးဒီးန့ၣ် နကတ့ထီၣ်တၢ်ဂီၤဒ်အံၤ, နကတ့ထီၣ်ကစၢ်ကျီအဂီၤ ဃံးဃံးလၤလၤအံၤ ဒ်သိးဒီး နကမၤကဆှီကွံာ်နတၢ်ဒဲးဘးအဂီၢ်န့ၣ်, နီၢ်ပှၤလၢအပဲာ်ထံနီၤဖးတၢ်တနီၤတဲဝဲဒၣ် အတကဆှီန့ၢ်နၤဘၣ်, ခီဖျိလၢနမ့ၢ်ပှၤအၢပှၤသီတလၢလၢကဲၣ်ဆိးလံ, နီၢ်မၤ တနီၤနီၤန့ၣ် တဲဝဲဒၣ်လၢအဝဲသူၣ်ထီၣ်ဝဲဒၣ် ကစၢ်ကျီအဂီၤလၢလၢဝါကပုာ်တခါအံၤ, ဒ်သိးဒီးတဲဝဲဒၣ် ဖျါလၢ ဒုးကဲထီၣ်ဝဲဒၣ်ပှၤအါဂၤ, ဒ်သိးဒီးပှၤအါဂၤ ကသ့ၣ်ညါဘၣ်ဝဲဒၣ်လၢ မင်းအောင်လှိုင် ယၤ မင်းအောင်လှိုင် ကီၢ်ခိၣ်လီၤစိၤလီၤထီတဂၤအံၤ မ့ၢ်ပှၤလၢအဲၣ်တၢ်ဘူၣ်အဲၣ်တၢ်ဘါ, အဃိသတးဒီးန့ၣ် ယတ့ထီၣ်န့ၢ်သု ကစၢ်ကျီ ဃံးဃံးလၤလၤ လၢလၢဝါကပုာ်တခါအံၤန့ၣ်လီၤ. ပှၤတနီၤနီၤတဲဝဲဒၣ် အတကျိးပျုၤဘၣ်ခွါဧၢ, အတကျိးပျုၤဘၣ်ဃးလီၤ နတဲတၢ်တခါန့ၣ်, ခီပညီန့ၣ် အဲၣ်ဒိးပဲာ်ထံနီၤဖးဝဲဒၣ်လၢဟးဂီၤခီလီၤ တၢ်ဘူၣ်တၢ်ဘါအမံၤလီၤ. နတမ့ၢ်ပှၤလၢအဲၣ်တၢ်ဘူၣ်အဲၣ်တၢ်ဘါဘၣ်, ဘၣ်မနုၤအဃိသတးလဲၣ် အဲၣ်ဒိးတဲကဒါက့ၤကဒီးဝဲဒၣ်လၢ အပူၤကွံာ်န့ၣ် အပူၤကွံာ်န့ၣ် သီခါသ့ၣ်တဖၣ်န့ၣ် လၢတၢ်တဘၣ်သူၣ်တၢ်တဘၣ်သး သုးလၢအဟဲထီၣ်ပၢတၢ်တဖုဝံၤတဖု တဖုဝံၤတဖုဘၣ်အံၤန့ၣ် အသုဝဲသ့ၣ်တဖၣ်န့ၣ် ဟဲပာ်ဖျါထီၣ်သး ဒီးဖဲန့ၣ်အခါန့ၣ် ဘၣ်တၢ်မၤအသုဝဲသ့ၣ်တဖၣ်န့ၣ် ဆူၣ်မဲာ်ကဲၤမဲာ် သီဘူၣ်သီခါသ့ၣ်တဖၣ်န့ၣ် ဘၣ်တၢ်လူၤဒိလူၤတီၤအီၤ လူၤခးသံအီၤ ကၠိၣ်ထီၣ်ဖီလၢထံတိာ်ပူၤလၢ ကျဲမုၢ်ပူၤလၢထံကလီၤကပိာ်ကပၤဒီဒူၣ်ဒီထၢ, အဃိသတးဒီးန့ၣ် အဲၣ်ဒိးတဲဝဲဒၣ်လၢ နမၤသးဒ်သိးဒီးနအဲၣ်တၢ်ဘူၣ်တၢ်ဘါဘၣ်ဆၣ်နာ်က့ဒီး နတၢ်သကဲးပဝးသ့ၣ်တဖၣ်တလိၤလီၤအသးဘၣ်, တလိၤလီၤသးနီတစဲးဘၣ် တဲဝဲဒၣ်ဒ်န့ၣ်. အဃိသတးဒီးအဝဲန့ၣ်ဒီးပှၤအါဒံအါဂၤနီၤ အတၢ်ပဲာ်ထံနီၤဖးကတိၤသကိးဝဲဒၣ် ဘၣ်ဃးဒီး မင်းအောင်လှိုင် အတၢ်တ့ထီၣ်ဝဲဒၣ် ကစၢ်ကျီ အဂီၤဃံးဃံးလၤလၤတခါအံၤ အါဂၤအါမံၤ အါဂၤအါမျိုးန့ၣ်လီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢအဝဲန့ၣ် မ့ၢ်ဝဲဒၣ်တၢ်ကစီၣ်တခါ လၢပှၤကီၢ်ပယီၤဖိတ ပကတဲတ့ၢ်မးလၢတထံၣ်ဃုာ်ဝဲဒၣ်ထဲန့ၣ်တဘၣ်, တထံၣ်ဃုာ်ဝဲဒၣ်ဘၣ် ဒ်သိးဒီးယတဲမုၢ်ကၢၤန့ၣ်လီၤ. ပှၤကွၢ်ဝဲဒၣ်တၢ်တကြၢးတၢ်တဘၣ်ဘၣ်, မ့မ့ၢ်က့လၢ တခါဒံး အဝဲတ့ထီၣ်ဝဲဒၣ်ကစၢ်ကျီအဂီၤတခါအံၤန့ၣ် မင်းအောင်လှိုင် န့ၣ် အိၣ်ဒီးအတၢ်တိာ်ပာ်လၢတဲဝဲဒၣ် ကဒုးကဲထီၣ်ဝဲဒၣ်တၢ်လီၢ်တတီၤ လၢအမံၤဟူ အမံၤကဘၣ်ဟူဒိၣ်န့ၢ်ဒံး သီခါဖၠၣ်လၢအမံၤဟူလၢအအိၣ်ပာ်စၢၤလၢကီၢ်ပယီၤပူၤခဲလၢာ်န့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢတ့ထီၣ်ဝဲဒၣ်ကစၢ်ကျီအဂီၤတခါအံၤ လၢလၢဝါကပုာ်န့ၣ် ယိၤကိးဝဲဒၣ်လၢ หินอ่อน န့ၣ် တ့ထီၣ်ဝဲဒၣ်န့ၣ် ဒ်သိးဒီး တ့ထီၣ်ဝဲဒၣ်လၢ နေပြည်တော် ဒ်သိးဒီးတဲဝဲဒၣ်အမံၤကဒိၣ်န့ၢ်ဒံး ဖၠၣ် လၢကီၢ်ပယီၤပူၤခဲလၢာ်လၢအအိၣ်ပာ်စၢၤလၢညါ ကျိုက်ထီးရိုးမ့ၢ်ဂ့ၤ စွ့ဒကုန်း မ့ၢ်ဂ့ၤ ဖၠၣ်သ့ၣ်တဖၣ်န့ၣ် မ့ၢ်ဖၠၣ်စီဆှံ လၢပှၤကီၢ်ပယီၤဖိခဲလၢာ် ယူးယီၣ်ပာ်ကဲ အဲၣ်ဘၣ်ဝဲဒၣ် ပှၤကီၢ်ပယီၤဖိတကးဒံးဘၣ် ထံကီၢ်လၢအအိၣ်ဘူး လီၤဆီဒၣ်တၢ်ထံကီၢ်လၢအဘါသီခါ ယိၤကီၢ်မ့ၢ်ဂ့ၤ လါမ့ၢ်ဂ့ၤ ပှၤကလုာ် လၢအဘါသီဘူၣ်သီခါသ့ၣ်တဖၣ်န့ၣ် လဲၤန့ၣ် ယူးယီၣ်ပာ်ကဲတၢ်လီၢ်သ့ၣ်တဖၣ်န့ၣ်ဂ့ၤမး. အဃိသတးဒီးန့ၣ် မင်းအောင်လှိုင် အိၣ်ဒီးအတၢ်တိာ်ပာ်တဲဝဲဒၣ်တ့ထီၣ်ဝဲဒၣ် ကစၢ်ကျီအဂီၤ ဃံးဃံးလၤလၤလၢလၢဝါကပုာ်တခါအံၤန့ၣ် တဲဝဲဒၣ်ကဒုးကဲထီၣ်ဝဲဒၣ်တၢ်လီၢ်လၢအမံၤဒိၣ်န့ၢ်ဒံး ကျိုက်ထီးရိုး ဒီး စွ့ဒကုန်း သီခါဖၠၣ်လၢအိၣ်လၢကီၢ်ပယီၤပူၤခဲလၢာ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီးမၤတဘၣ်ဘၣ် ပကွၢ်လၢတၢ်ဂီၤပူၤဒုး ဃံးဃံးလၤလၤကစီဒီလီၤ. တ့ဝဲဒၣ်ဖျါဃံဖျါလၤဂ့ၤမး. အဃိသတးဒီးန့ၣ်ဒီးမၤတဘၣ်ဘၣ် ပှၤအါဒံအါဂၤတဲအါမံၤအါမျိုးလီၤ. အဃိသတးန့ၣ်ဒီး အဝဲအံၤ မ့ၢ်ဘၣ်ကွၢ်ကဒါက့ၤ ပှၤလၢအပဲာ်ထံနီၤဖးတၢ်တနီၤနီၤန့ၣ်ဒီး တဲဝဲဒၣ်ပယီၤ အခိၣ်အနၢ်လၢအပူၤကွံာ်လၢညါသ့ၣ်တဖၣ်န့ၣ် အမၤသးဒ်အံၤလီၤ. ဖဲအသုဝဲသ့ၣ်တဖၣ်ဟဲထီၣ်ဟံးတၢ်စိတၢ်ကမီၤ မၤသံမၤဝီတၢ် နီတချုးလၢစံၣ်လီၤလၢအလီၢ်အလၤဒံးဘၣ်ဆၢကတီၢ်ခါန့ၣ် တ့ထီၣ်ဝဲဒၣ်တၢ်ဂီၤ ကစၢ်ကျီအဂီၤဒ်အံၤ အဝဲဟ့ၣ်ဝဲဒၣ်တၢ်ဒိလၢသးစူၤအစိၤသနာ်က့ တ့ထီၣ်ဝဲဒၣ် ကစၢ်ကျီဒ်အံၤအဂီၤစ့ၢ်ကီး တ့ဝဲဒၣ်လၢလၢဝါကပုာ်စ့ၢ်ကီး ဘၣ်ဆၣ်သနာ်က့ ဖဲန့ၣ်အစိၤခါန့ၣ်ဒီး သးစူၤတ့ဝဲဒၣ် အဃၢဝဲဒၣ်အတၢ် 560 တၢ်လီၤ. ဘၣ်ဆၣ်သနာ်က့ မင်းအောင်လှိုင် တပျ့ၤဝဲဒၣ် 1700 တၢ် ဃၢဒိၣ်န့ၢ်ဒံး သးစူၤအတၢ်န့ၣ် ခံဘျီဘျဲၣ်န့ၣ် နကနၣ်သ့ဧါ. တဂၤဂုာ်ကျဲးစၢးတ့ထီၣ်တၢ်ဂ့ၤတၢ်ဝါ, တဂၤဂုာ်ကျဲးစၢးတ့ထီၣ်တၢ်ဂ့ၤတၢ်ဝါလီၤ. ဘၣ်ဆၣ်သနာ်က့ဒီးန့ၣ် ပှၤလၢအပဲာ်ထံနီၤဖးတၢ်လၢအကတၢၢ်တဂၤန့ၣ် တဲဝဲဒၣ် နမ့ၢ်ပှၤအၢပှၤသီလီၤ, နတ့ထီၣ်တၢ်ဂ့ၤတၢ်ဝါထဲလဲၣ်ထဲလဲၣ် ဘၣ်ဆၣ်သနာ်က့ အမၤပူၤနၤလၢတၢ်ဒဲးဘးလၢနမၤအီၤသ့ၣ်တဖၣ်န့ၣ် တသ့ဘၣ်. အကတၢၢ်ဘျီန့ၣ် တဲဝဲဒၣ် နဘၣ်က့ၤတူၢ်က့ၤနတၢ်နးတၢ်ဖှီၣ်လၢလၢရၤပူၤန့ၣ်လီၤ. အဝဲန့ၣ် ပှၤလၢအပဲာ်ထံနီၤဖးတၢ်အါဒံအါဂၤ အတၢ်ပာ်ဖျါ ပာ်ဖျါထီၣ်ဝဲဒၣ်ဂၤမံၤဂၤမံၤန့ၣ်လီၤ. ဒီးပကွၢ်လၢတၢ်ဂီၤမူဒံးပှၢ် မ့ၢ် online ဒီး လဲၤဘါလီၤတၢ်က့ၤ လဲၤကွဲဝဲဒၣ်ဒီးတၢ်မုၣ်ပှၢ်တၢ် ဆိကမိၣ်ကမ့ၢ်အမါလီၤ. အမါဖဲလဲၣ်ဂၤလဲၣ်ဒ်တသ့ၣ်ညါဘၣ်. ဒီးဖဲအကပိာ်ကပၤန့ၣ် ပှၤလၢ အဲၣ်ဘၣ်အီၤကွံဘၣ်အီၤသ့ၣ်တဖၣ်ဒုးအိၣ်က့ၤ ဝံၤဘျီန့ၣ်ဒီး ပှၤမၤတၢ်ကစီၣ်န့ၣ် လဲၤဒိတၢ်ဂီၤတၢ်ဖီၣ်ဒီးအိၣ်တနီၤက့ၤ တ့ဝဲဒၣ်ဒီးဃံလၤဂ့ၤမး, ဃံလၤဂ့ၤမးလီၤ. တ့ဝဲဒၣ်န့ၣ် ဘၣ်ဆၣ်သနာ်က့ဒီးန့ၣ်ဒီး ဒ်သိးဒီး ယတဲန့ၣ် အဝဲဒၣ်လၢကသူၣ်ထီၣ်ဝဲဒၣ် လၢအမံၤန့ၣ် ကဘၣ်ဒိၣ်န့ၢ်ဒံး အဝဲကစၢ်ကျီလၢဘၣ်တၢ်တ့ထီၣ်ဃာ်ဝဲဒၣ်လၢကီၢ်ပယီၤပူၤခဲလၢာ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး မၤတဘၣ်ဘၣ် ကီၢ်ပယီၤဒုးမ့ၢ်ထံကီၢ် လၢပှၤဘါသီခါ ဒီးပှၤအဲၣ်တၢ်ဘူၣ်တၢ်ဘါလီၤ. ဒီးပှၤကီၢ်ပယီၤဖိန့ၣ် မ့ၢ်ပှၤလၢအဲၣ်တၢ်ဘူၣ်တၢ်ဘါခဲလၢာ်လီၤ မ့ၢ်တဲလိၤလိၤ. ပှၤလၢအဘါသီခါဒီး အဲၣ်သီခါတၢ်ဘူၣ်တၢ်ဘါ, ပှၤလၢခရံာ်ဖိဒီး အဲၣ်ခရံာ်ဖိတၢ်ဘူၣ်တၢ်ဘါလီၤ. အဃိသတးဒီးန့ၣ် မ့ၢ်တဲတၢ်ကတိၤလၢာ်လၢာ်န့ၣ် မ့ၢ်ပှၤလၢအဲၣ်တၢ်ဘူၣ်အဲၣ်တၢ်ဘါ, သီခါဒီးအဲၣ်သီခါတၢ်ဘါ, ခရံာ်ဖိဒီးအဲၣ်ခရံာ်ဖိတၢ်ဘါလီၤ. အဃိသတးဒီးန့ၣ်ဒီး အဝဲအံၤ သူၣ်ထီၣ်န့ၢ်ဝဲဒၣ် ပှၤကီၢ်ပယီၤဖိ လၢအဘါသီခါသ့ၣ်တဖၣ် ဘၣ်ဆၣ်သနာ်က့ဒီးန့ၣ်ဒီး ပှၤလၢအပဲာ်ထံနီၤဖးတၢ်သ့ၣ်တဖၣ်န့ၣ် တဲဝဲဒၣ်သ့ကဒီး ဂၤမံၤဂၤမံၤန့ၣ်လီၤ. တမံၤဂ့ၤတလါဂ့ၤဒီး ပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ် ဆိကမိၣ်သးလၢ သုပဲာ်ထံနီၤဖးအီၤဘၣ်လီၤ. တၢ်တခါအံၤ ဘၣ်မနုၤအဃိသတးလဲၣ် ပဒိၣ်တုာ်ခိၣ်ပှဲၤကိးဂၤဒဲးလံန့ၣ်လီၤ. တနၤညါအံၤဒီး ဒုးသ့ၣ်ညါတံၤသကိး ပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ် ထဲထဲအံၤလီၤ. တၢ်ဘျုး.